နံၤလၢအဂ့ၤ နံၤလၢအဂ့ၤ ဂီၤမီၢ်တကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ ခဲခါအံၤဒုး ယကလဲၤထီၣ် live နီၤ လဲၤတခီခီအဲၣ်ဒိးပာ်လီၤ ဒီပုၢ်ဝဲၢ်လၢတၢ်ကစီၣ်တခါ တၢ်အိၣ်သးလၢသုးက့ယဲၢ် ခဲခါအံၤနီၤ ဘၣ်ဃးလၢတၢ်ဒုးတၢ်ယၤတကပၤ ဘၣ်လဲၤထီၣ်ကစၢ်တစဲးဖိညါ ပအိၣ်တနၣ်ရံၣ်ကျဲနီၤ ပကက့ၤဘၣ်လၢမုၢ်ခံနံၤတနံၤ အဝဲဒၣ်နဟဲလဲၤခီဒၣ်ပှၤ တဲဝဲဒ်လဲၣ်နီၤ ပှၤအိၣ်ဒီးတၢ်ထူးတၢ်ဂ့ၢ် အဝဲတၢ်အိၣ်သးလၢ သုးက့ယဲၢ်တၢ်အိၣ်သးန့ၣ် အဝဲဒၣ် ကဘီယူၤဒုးဟဲဒံး တၢ်ဒုးခီဒုး ထီၣ်ဝဲဒၣ်လၢအဝဲဒၣ် ဖၣ်ပူၣ်အမဲာ်ညါတစဲးဖိ ကဘီယူၤဟဲနာ်က့ ကၠီၤစုၤဒီး အသဝီဖျၢၣ်ဟဲကိးဝဲဒၣ် ဝၣ်ကမၣ်ထၣ် ဖးယံာ်ညါ နၢ်ဟူအသီၣ်မးနီၤ တၢ်မ့ၢ်တအၢၣ်ဘၣ်ဒီးပကွၢ်ကၠိဖျါ ဘၣ်ဆၣ်ပှၤသဝီသ့ၣ်တဖၣ်အံၤန့ၣ် သဝီဖိန့ၣ် အဝဲတတ့အဟံၣ်ဂ့ၤဂ့ၤဝါဝါဘၣ် မၤဝဲအခိၣ်လၢလၢ်လီၤ မ့မ့ၢ်ဟံၣ်ထူၣ်ဒီးသုးပနံၤလီၤ ဒီး အဒူၣ်အဒါန့ၣ် ဖုဒါဝၣ်မံၤလဲၣ်လဲၣ် နမံကပုၢ်ဂ့ၤမး မုာ်ဂ့ၤမး ကလံၤကလီကလံၤသီၣ်ကီးဒီးဂ့ၤက့ၤ န့ဆၢၣ်တၢ်ဘၣ်တ့ဒီးဂ့ၤက့ၤ ဘၣ်ဃးဒီးလၢတၢ်အိၣ်သးတခီန့ၣ် တကပၤန့ၣ် အဝဲဒၣ် ပှၤသဝီဖိဖဲအံၤတဲဝဲမး တမ့ၢ်လၢလဲၤထံၣ်လၢမဲာ်ဘၣ် သဝီဖိတဲဝဲဒၣ်ဒီး ကျိဖးဒိၣ် တၢ်ဒုးမ့ၢ်ကဲထီၣ်ကျိဖးဒိၣ်သီၣ်တုၤ ပဟဲန့ၣ် ပနၢ်ဟူတထံၣ် ပဟဲလၢကျဲ အိၣ်ဘှံးအိၣ်သါလီၤကျိဖးဒိၣ်သီၣ်တထံၣ် အဝဲဒၣ်န့ၣ်မ့ၢ်ဝဲဒၣ် တၢ်အိၣ်သးလၢဟီၣ်ကဝီၤလၢသုးက့ယဲၢ်တကပၤ မ့မ့ၢ်လၢဖၣ်ပူၣ်တကပၤန့ၣ် ပှၤတဟ့ၣ်လဲၤလၢပှၤသဝီဖိဘၣ် ပှၤပံးဝဲကျဲ ဘၣ်မနုၤလဲၣ် ပှၤအိၣ်ခိးတံၢ်ဝဲဒုၣ်ဒါကျဲ ဒီးဒုၣ်ဒါပယီၤန့ၣ် ကဟဲထီၣ်ဝဲဒၣ်လၢ ခီဃီၤဝဲဒၣ်ဖၣ်ပူၣ်တကပၤန့ၣ် တန့ၢ်စ့ၢ်ဘၣ် ပှၤခိးဃံးပနံၣ် ဒီးအဝဲဒၣ်မၤနၢၤတၢ်လၢကဘီယူၤလီၤ. ပမ့ၢ်တဲန့ၣ် လဲၤတ့လီၤတၢ်လၢကဘီယူၤ ဒီးတၢ်ကီတၢ်ခဲဒုးကဘၣ်ဝဲပှၤသဝီဖိ နာ်က့ယကွၢ်ပှၤသဝီဖိဖဲသ့ၣ်တဖၣ် တၢ်ပျံၤတၢ်ဖုးတအိၣ်ဘၣ်. ဘၣ်မနုၤလဲၣ် တဲဝဲပယီၤတဟဲတုၤလၢအဒူသဝီနီတဘျီဘၣ် ဒီးမ့ၢ်တၢ်လၢအဂ့ၤ ဘၣ်ဆၣ်တၢ်လၢဒူသဝီဖိဘၣ်လဲၤမၤစၢၤဝဲဒၣ်န့ၣ် မ့ၢ်ဝဲဒၣ်လဲၤဖီန့ၢ်ပှၤသုးဖိမ့ၢ် ဖီဝံၤဒီးဘၣ်လဲၤဆှၢဝဲဒၣ်လၢတၢ်မဲာ်ညါ အဝဲဒၣ်န့ၣ် ပှၤကဃ့ဝဲဒၣ်တၢ်မၤစၢၤ သဝီတဖျၢၣ် တသီခံသီ သဝီတဖျၢၣ်တသီခံသီ မ့မ့ၢ်လၢတၢ်အီၣ်တၢ်အီတကပၤနီၤ အဝဲဒၣ်န့ၣ်သုး အတၢ်ရဲၣ်တၢ်ကျဲၤအိၣ်ခဲလၢာ်ခဲဆ့လီၤ အိၣ်လဲၤဖီမ့ၤဘိၣ်ထီၣ် ဒီးလဲၤကၠီၤလၢတၢ်မဲာ်ညါ ယကးဒီး ဒိၣ် ဖုပှၢ်တဂၤလၢ ပလဲၤဟဲမံလၢဒၢး တဲမ မူကစၢ်မုၣ် အပၢ် တဲဝဲဒၣ်ဒုး ပလဲၤဟးက့ၤလံ တဲဝဲဒၣ် အဃိန့ၣ် တၢ်ဘူၣ်အတဘူၣ်အဘၣ်လဲၤ ဘၣ်ဆၣ်သနာ်က့န့ၣ် အိၣ်ဝဲဒၣ်ဒီးပှၤသုးဖိကးဝဲဒၣ်ကၠၢ်ကၠၢ်နးနးလီၤ ပှၤဟံၣ်တၢ်ဘံၣ်တၢ်ဘၢ လၢတကပၤဒုး ဒီပုၢ်ဒီဝဲၢ်လၢ ဒူပူၤသဝီပူၤဒုး အဝဲဒၣ်အိၣ်ဒီးတၢ်တူၢ်တံၤတူၢ်မုာ်ဂ့ၤဒိၣ်မး ဟးဒီး ပဟဲဒီး မၤသးဒ်သိးလၢပသ့ၣ်ညါညီနုၢ်လိာ်သး နာ်က့ဟဲဆၢထံၣ်လိာ်သးနီတဘျီဘၣ်. အဝဲဒၣ်န့ၣ် မ့မ့ၢ်တၢ်အိၣ်သးတခီန့ၣ် ကဘီယူၤတခီဒီး အဝဲလဲၤဆှၣ်ဝဲဒၣ်လၢ လီၤဝဲဒၣ်လၢဃိၣ်လီၤကတိၤ ဒီးဟးကွၢ်ဝဲတၢ်လီၢ်တၢ်ကျဲ ပှၤသဝီဖိတၢ်လီၢ်တၢ်ကျဲ သုးတၢ်လီၢ်တၢ်ကျဲအသိးနီၤ. မ့မ့ၢ်ဖဲဒုး တၢ်ကစီၣ်ဒုး OK လီၤ တၢ်အိၣ်သးဒုးဂ့ၤလီၤ လၢကစၢၢ်ကျါ မ့ၢ်ဝဲက့ၣ်ထၣ် အဝဲဒၣ်န့ၣ်မ့ၢ်ဝဲ တၢ်အိၣ်သးတခါလၢ ပှၤတဲပၠးဝံၤပှၤဒီး အဲၣ်ဒိးပာ်လီၤဒုးနၢ်ဟူဒီပုၢ်ဝဲၢ် တၢ်ပဟဲ တုၤညီမူတုၤညီနီၤလီၤ. ဘၣ်ဆၣ်လၢတၢ်မဲာ်ညါဒုးလဲၤတဘူၣ်ဘၣ် လၢဖၣ်ပူၣ်တကပၤဒီး လဲၤတဘူၣ်ဘၣ် ပှၤတပျဲကဲလိာ်ပှၤသဝီဖိ လဲၤဝဲဘၣ်. အဝဲဒၣ်န့ၣ်မ့ၢ်ဝဲဒၣ် တၢ်ဒီသဒၢ ဟံးဝဲဒၣ်တၢ်ဘံၣ်တၢ်ဘၢကၠၢ်ကၠၢ်နးနးလီၤ. ဒီးပှၤလၢသဝီပူၤဖဲအံၤ လဲၤကဲစ့ၢ်ကီးသိၣ်ဒူလၢတၢ်မဲာ်ညါန့ၣ်အိၣ်စ့ၢ်ကီး အဝဲသ့ၣ်မ့ၢ်တၢ်ကဟုကယာ် က့ၤထံကီၢ် ဒီးဒူသဝီ တနံၤညါအံၤထံၣ် ပှၤသုးဖိဟဲက့ၤဘၣ်စဲးကဲး အဝဲသ့ၣ်ဟးဆှၣ်တၢ်သ့နီၤ ပာ်ဒီးတၢ်စုတၢ်ကဝဲၤလီၤ. OK ယၤနီၤ အဝဲဒၣ်အံၤ update ဒီပုၢ်ဝဲၢ် ဟဲတုၤလံဒီး မ့ၢ် update ဘၣ် ဟီၣ်ကဝီၤတၢ်ကစီၣ်ဒီး ဆူယဲၢ်နီၤ အိၣ်ဆူၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.